စံးဘျုးကစၢ်ယွၤဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးကစၢ်ယွၤဒိၣ်မး လၢတနံၤညါအံၤ ပဒိးန့ၢ်ကဒီး မုၢ်နံၤအသီကဒီးတနံၤလၢကစၢ်ယွၤကတဲာ်ကတီၤဒီးဟ့ၣ်ပှၤ, ဒီးပစံးဘျုးကစၢ်ယွၤဒိၣ်ဒိၣ်အါအါ လၢတနံၤညါအံၤ ပဒိးန့ၢ်ဘၣ်ဒံးတၢ်မူအသါ လၢပကမူဒီးမၤလၤကပီၤဘၣ်ကစၢ်ယွၤလၢနီၢ်ခိနီၢ်ကစၢ်. တနံၤညါအံၤ တၢ်မူအသါလၢပဒိးန့ၢ်လၢကစၢ်ယွၤအအိၣ်အံၤန့ၣ် ပကဘၣ်သ့ၣ်နီၣ်ထီၣ်က့ၤ လၢတမ့ၢ်လၢပဂီၢ်ဒၣ်ပဝဲဘၣ်, ကဘၣ်မ့ၢ်ဒၣ်လၢကစၢ်ယွၤအဂီၢ်. အဃိဒီးပစံးဘျုးကစၢ်ယွၤဒိၣ်မး လၢကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ် အါမးအကျါန့ၣ် ပဒိးန့ၢ်ဘၣ်တၢ်မူအသါ လၢပကသါထီၣ်သါလီၤဘၣ်အဃိန့ၣ်လီၤ. ဒီးပစံးဘျုးကစၢ်ယွၤ လၢတၢ်ဆၢကတီၢ်တၢ်ခွဲးတၢ်ယာ်လၢကတဲာ်ကတီၤဒီးဟ့ၣ်ပှၤ လၢပကအိၣ်ဘၣ်လၢကစၢ်အပူၤ လၢဂီၤထၢၣ်သၢတၢ်ဘူၣ်တၢ်ဘါဒ်သိးအံၤ, အဃိဒီး ပစံးဘျုးကစၢ်ဒိၣ်မးန့ၣ်လီၤ. ဒီးအဆိကတၢၢ်န့ၣ် ပဝဲယွၤပှၤမုၣ်ကိးဂၤဒဲး ပကဆၢဂ့ၤဆၢဝါလိာ်သကိးပသးဒီး ပကစၢ်လၢအမ့ၢ်ဝဲဒၣ်ကစၢ်လၢစိဒိၣ်ကမီၤထီ, ကစၢ်လၢသ့တၢ်လၢာ်တဂၤအံၤ, ဒီးပကဟ့ၣ်တၢ်လၤကပီၤဆူပကစၢ်အအိၣ် လၢအမ့ၢ်ဝဲဒၣ်ကစၢ်လၢကြၢးဒီးတၢ်လၤကပီၤတဂၤအံၤ ပကဟ့ၣ်အီၤ ဒီးပကဆၢဂ့ၤဆၢဝါလိာ်သကိးပသး ခီဖျိလၢတၢ်ကတိၤဖိလၢအမ့ၢ်ဝဲဒၣ် နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ, ခံ, သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ပဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ပှၤလၢဘူၣ်သကိးဘါသကိးတၢ်ကိးဂၤဒဲး, ပှၤလၢအိၣ်လၢဖဲအံၤသ့ၣ်တဖၣ် လၢထံလီၢ်ကီၢ်ပူၤ လၢတၢ်လီၢ်ကိးတီၤဒဲး လၢဝ့ၢ်ကိးဝ့ၢ်ဒဲး ပှၤလၢဘါသကိးတၢ်သ့ၣ်တဖၣ်, ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ပှၤလၢအိၣ်လၢထံဂုၤကီၢ်ဂၤ လၢတၢ်လီၢ်ကိးတီၤဒဲးသ့ၣ်တဖၣ်, တၢ်ဆၢကတီၢ်တဒ်သိးလိာ်သးဘၣ်. ဘၣ်ဆၣ်သနာ်က့ဒီး တနံၤညါအံၤ ပတၢ်အိၣ်လၢကစၢ်အပူၤ လၢဆၢကတီၢ်ခဲအံၤမ့ၢ်ဒၣ်တၢ်ဒ်သိးသိးန့ၣ်လီၤ. အဃိသတးန့ၣ် ပဆၢဂ့ၤဆၢဝါလိာ်ပသး လၢနံၣ်လၢအဂ့ၤ ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်ယွၤလၢအမူဝဲတဂၤ, မ်ယွၤလၢအလၢပှဲၤဒီးအစိကမီၤအလၤကပီၤတဂၤအံၤ အဘျုးထူးဖှိၣ်တီၤအတၢ်ဆိၣ်ဂ့ၤဆိၣ်ဝါ အတၢ်အီၣ်ကူအီပှဲၤ တၢ်ဃူတၢ်ဖိးဒီးတၢ်မုာ်တၢ်ခုၣ်သ့ၣ်တဖၣ်န့ၣ် ကလီၤဘၣ်လၢတနံၤညါအံၤ ပဝဲယွၤအပှၤမုၣ်ကိးဂၤဒဲးအလိၤ ထူထူတီတီတက့ၢ်န့ၣ်, မ့ၢ်ပတၢ်ဆၢဂ့ၤဆၢဝါ ဒ ဒီးထုကဖၣ်လၢအဆိစ့ၢ်ကီးန့ၣ်လီၤ. တနံၤညါအံၤ တချုးလၢပစးထီၣ်ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဒံးဘၣ်န့ၣ်ဒီး အဆိကတၢၢ် ပကွဲမုာ်ဘၣ်ပပုၢ်ဒ့ခွါ သရၣ်လၢ်ဒိၣ်ထူ လၢအဝဲဒၣ်ကဟဲဒီးဘါထုကဖၣ်ကွဲမုာ်ကစၢ်ယွၤမ့ၢ်ဝံၤမးဒီး ပကစးထီၣ်ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ်လီၤ. ဃ့ဘါထုကဖၣ်ကွဲမုာ်ကစၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်နဘျုးနဖှိၣ်ဒိၣ်မးလၢအိၣ်ဒီးဆၢကတီၢ်နၣ်ရံၣ်ခဲအံၤ, မ့ၢ်လၢကစၢ်အဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး, အဘူးကတၢၢ်ဒီးတၢ်နးညါကစၢ်ပမံဘၣ်ပှၤ, ပမံဘၣ်ဝဲဒၣ်မုာ်မုာ်ဒီးပၢၢ်ထီၣ်လၢဂီၤပထံၣ်ကဒီးမုၢ်နံၤအသီတနံၤ, ဒီးပဟဲဒီးပဘူၣ်သကိးဘါသကိးဘၣ်ယွၤ, လၢဂီၤထၢၣ်သၢတၢ်ဘူၣ်တၢ်ဘါဆၢကတီၢ်ဒီးနၣ်ရံၣ်ခဲအံၤအဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ကစၢ်အဘျုးအဖှိၣ်ဒိၣ်မး လၢကစၢ်တၢ်ဆှၢပှၤအဃိန့ၣ်ဒီး ပအိၣ်မူဘၣ်တုၤမုၢ်မဆါတနံၤအံၤအသိးန့ၣ်ဒီး ခါဆူညါပတၢ်အိၣ်မူပလိၣ်ဘၣ်ဒံးကစၢ်ယွၤအတၢ်မၤစၢၤ, လၢကစၢ်ဆှၢပှၤ ကစၢ်ကအိၣ်ဒီးပှၤ ကစၢ်ကလဲၤတၢ်ဒီးပှၤန့ၣ်လီၤ. တဂီၤညါအံၤ ကစၢ်ကလုၢ်ကထါလၢပကနၢ်ဟူအီၤ တထံၣ်ဒီးကိးထံၣ်ဒဲးန့ၣ်ဒီး ကမ့ၢ်ဝဲဒၣ်ကစၢ်တၢ်ကတဲာ်ကတီၤ ကစၢ်တၢ်ကတိၤလၢပဝဲသ့ၣ်တဖၣ်ကိးဒံနီၢ်ဂၤဒဲးပဂီၢ်, ကကဲထီၣ်က့ၤအသးတၢ်ဂံၢ်တၢ်ဘါ နီၢ်နီၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တၢ်ထုကဖၣ်လၢကဘၣ်တၢ်စိာ်ဆှၢထီၣ်အီၤ ကမ့ၢ်ဝဲဒၣ်တၢ်လၢအတြၢၤထီၣ်ဘၣ်လၢကစၢ်ခီၣ်ထံး ပယၤကစၢ်ဆိၣ်ဂ့ၤဒီးမၤစၢၤမၤလၢပှဲၤက့ၤစ့ၢ်ကီးန့ၣ်တက့ၢ်. တၢ်ရဲၣ်တၢ်ကျဲၤတမံၤလၢ်လၢ် ပအးလီၤဆိလၢကစၢ်ခီၣ်ထံးမဲာ်ညါန့ၣ်လီၤ. ကစၢ်ကဆိၣ်ဂ့ၤဒီးမၤစၢၤလဲၤတၢ်ဒီးပှၤန့ၣ်တက့ၢ်. တဂီၤညါအံၤ ဆဲးဖီကဟၣ်တၢ်ပီးတၢ်လီလၢတၢ်ကသူအီၤဆှဲးအီၤတမံၤဒီးကိးအမံၤဒဲး, ကပူၤဖျဲးဒီးတၢ်ဟးဂူာ်ဟးဂီၤကလုာ်မျိုးမျိုး, ဒ်န့ၣ်အသိး connection သ့ၣ်တဖၣ်ကဘၣ်လီၢ်ဘၣ်စးသးဂ့ၤဂ့ၤဘၣ်ဘၣ်ကသ့အဂီၢ်န့ၣ်, ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပပုၢ်ဒ့မုၣ်လၢကွၢ်န့ၢ်ပှၤဆဲးဖီကဟၣ်မ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးဒံး ပညါသရၣ်မုၣ်လၢကဒ်န့ၢ်ပှၤတၢ်မ့ၢ်ဂ့ၤ, ပာ်လၢကစၢ်ခီၣ်ထံးမဲာ်ညါ လၢဂီၤဒီးဆၢကတီၢ်နၣ်ရံၣ်ခဲအံၤအဒိၣ်ကတၢၢ်, တဂီၤညါအံၤ ပအးလီၤက့ၤကစၢ်ပှၤဂီၢ်မုၢ်သ့ၣ်တဖၣ် လၢကဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢတၢ်လီၢ်စီဆှံပူၤမ့ၢ်ဂ့ၤ, လၢခုဂၤဝ့ၢ်ဂၤမ့ၢ်ဂ့ၤ, လၢထံဆၢကီၢ်ဆၢထံဂုၤကီၢ်ဂၤကိးဒံနီၢ်ဂၤဒဲး ပာ်လၢကစၢ်ခီၣ်ထံးမဲာ်ညါန့ၣ်လီၤ. ကစၢ်ကဆိၣ်ဂ့ၤဒီးမၤစၢၤ မၤလၢပှဲၤန့ၢ်တၢ်တိာ်တၢ်မုၢ်လၢ်လၢ ဂီၤဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပတၢ်ဘူၣ်တၢ်ဘါတကတီၢ်ညါအံၤ ကဟဲစိာ်န့ၢ်ပှၤတၢ်သူၣ်ခုသးခု တၢ်သူၣ်မံသးမုာ်အလၢပှဲၤ, ပတၢ်ဟဲဒီးပတၢ်က့ၤကမ့ၢ်တၢ်လၢအလီၤဆီနီၢ်နီၢ်သ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ပာ်လီၤက့ၤတၢ်ခဲလၢာ်လၢကစၢ်စုပူၤန့ၣ်လီၤ. ပၢဒီးပၢၤပှၤန့ၣ်တက့ၢ် လၢခရံာ်ကစၢ်မံၤအဃိ ပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ်က့ၤ ပုၢ်ဒ့ခွါ သရၣ်လၢဒိၣ်ထူဒိၣ်နီၢ်မး လၢအဝဲဒၣ်ဘါထုကဖၣ် ကွဲမုာ်ကစၢ်ယွၤန့ၣ်လီၤ. မုၢ်တဂီၤအံၤ လၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်ဒီး ပကသးဝံၣ်ထါသးဝံၣ်တယုၢ်, ပထါသးဝံၣ်နီၣ်ဂံၢ် တုၤဝဲဒၣ်လၢ အသီ 85 လံန့ၣ်လီၤ. 85 အသီ 85 လၢကရၢနံၤလိၤ, လၢကရၢနံၤလိၤ, အိၣ်ဝဲဒၣ်သၢဆၢ, ဒီးပကသးဝံၣ်ကိးဆၢဒဲးန့ၣ်လီၤ. မုၢ်တဂီၤအံၤ ပဝဲလၢ ပအိၣ်ဖဲအံၤသ့ၣ်တဖၣ် ပကသးဝံၣ်ခွါထဲ, ပကသးဝံၣ်ပဒီပုၢ်ဝဲၢ်လွံၢ်ဂၤ, ဒီးပဝဲယွၤပှၤမုၣ်သ့ၣ်တဖၣ်စ့ၢ်ကီးကိးဂၤဒဲး လၢတၢ်တဖျၢၣ်ဃီ, ပကသးဝံၣ်စံးထီၣ်ပတြၢၤကစၢ်ယွၤလၢထါသးဝံၣ်အသီ 85, ခိၣ်တီမ့ၢ်ဝဲဒၣ်လၢကရၢနံၤလိၤ. ကစၢ်ကျါ, နီၢ်ခိဒီးသံ, နီၢ်ခိဒီးသံ, ယသံဖးဝဲ, ယသံဖးဝဲ, လၢကျဲအိၣ်ဖျါ, လၢကျဲအိၣ်ဖျါ, မူခိၣ်တၢ်မူ, မူခိၣ်တၢ်မူ, လၢပှဲၤပှၤဂီၢ်. တၢ်ခံမးလ့, ယ့ၣ်ၡူးအလီၢ်ခံလၢယဂီၢ်မးလ့, အိၣ်ကရၢန့ၣ် လၢဘၣ်ဆိၣ်ဂ့ၤ ဖဲန့ၣ် ကစၢ်သံလၢယဂီၢ်. ယ့ၣ်ၡူးကစၢ်, ယ့ၣ်ၡူးကစၢ်, သံဝဲဒ်လဲၣ်, သံဝဲဒ်လဲၣ်, လၢတၢ်သမူ, လၢတၢ်သမူ, တူၢ်ဘၣ်တၢ်ဆါ, တူၢ်ဘၣ်တၢ်ဆါ, လီၤပျံၤလီၤဖုး, လီၤပျံၤလီၤဖုး, မ့ၢ်လၢယဂီၢ်, မ့ၢ်လၢယဂီၢ်, လၢကရၢန့ၣ်, လၢကရၢန့ၣ်, အါထီၣ်ဆူညါ. အိၣ်ကရၢန့ၣ် တၢ်ခံမးလ့, ယ့ၣ်ၡူးအလီၢ်ခံလၢယဂီၢ်မးလ့, အိၣ်ကရၢန့ၣ် လၢဘၣ်ဆိၣ်ဂ့ၤ ဖဲန့ၣ် ကစၢ်သံလၢယဂီၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ဒီပုၢ်ဝဲၢ်ကိးဂၤဒဲး လၢမုၢ်တဂီၤအံၤ သးဝံၣ်စံးထီၣ်ပတြၢၤကစၢ်ယွၤ ဒီးလူၤထီၣ်အကလုၢ်ဖိလၢအမုာ်စ့ၢ်ကီးန့ၣ်လီၤ. ပကဖးဒိကနၣ်သကိးကစၢ်ယွၤအကလုၢ်ကထါ ဒ်မုၢ်တဂီၤအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်မးသဲ အဆၢဒိၣ် 27 အဆၢဖိ 45 တုၤလၢ 54 န့ၣ်လီၤ. လံာ်မးသဲအဆၢဒိၣ် 27 ဆၢဖိ 45 တုၤလၢ 54 န့ၣ်လီၤ. ပဝဲယွၤအပှၤမုၣ်သ့ၣ်တဖၣ်စ့ၢ်ကီး ပမ့ၢ်ထံၣ်ဖျါလၢ screen လၢ display အဖီခိၣ်န့ၣ် ပကဖးသကိးလၢတၢ်တဖျၢၣ်ဃီကိးဂၤဒဲးန့ၣ်တက့ၢ်. ဒီးလၢ 6 နၣ်ရံၣ် ပၢၢ်လၢ 9 နၣ်ရံၣ်န့ၣ် တၢ်ခံးဝဲလၢကီဒီဘ့ၣ်ညါလီၤ. ဒီး 9 နၣ်ရံၣ်ဃၣ်ဃၣ်န့ၣ် ယ့ၣ်ၡူးကိးပသူထီၣ်လၢအကလုၢ်ဖးဒိၣ်, ဒီးစံးဝဲဒၣ်, အ့လံ, အ့လံ, လၤမၤစဘၤဃသၤနံ, ဒ်ပစံးတၢ်အသိး, ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. ဒီးပှၤလၢအဆၢထၢၣ်ဖဲန့ၣ်တနီၤနီၤ နၢ်ဟူဝဲ, ဒီးစံးဝဲဒၣ်, အဝဲဒၣ်ကိးစီၤအ့လံယၤလီၤ. ဒီးပှၤလၢအကျါတဂၤ ဃ့ၢ်ဝဲတကီၢ်ခါ, ဒီးဟံးန့ၢ်ကူၣ်ပီၣ်လဲၣ်တလိၤ, ဒီးဆူၣ်လီၤဝဲလၢတၢ်ဆံထံ, တၢ်ဆံထံ, ဒီးစဲထီၣ်ဝဲလၢတပိာ်တဘိအစိးနါ, ဒီးဒုးအီအီၤလီၤ. မ့မ့ၢ်ပှၤဂၤတဖၣ်စံးဝဲဒၣ်, ကအိၣ်ဒၣ်ဝဲတက့ၢ်. စီၤအ့လံယၤကဟဲအုၣ်က့ၤခီၣ်က့ၤအီၤဧါ. တဟဲဘၣ်လဲၣ်န့ၣ် ကွၢ်သကိးတက့ၢ်. ဒီးတုၤယ့ၣ်ၡူးကိးပသူထီၣ်ကဒီးလၢအကလုၢ်ဖးဒိၣ်ဝံၤဒီး, အသးဟးထီၣ်ဝဲလီၤ. ဒီးကွၢ်ကွၢ်, တၢ်လုၢ်ဟံၣ်အယၣ်ဘျးလီၤအသးန့ၣ်, သ့ၣ်ဖးလၢအခိၣ် ပၢၢ်လၢအခီၣ်ထံးလၢခံခီလီၤ. ဒီးဟီၣ်ခိၣ်ဟူးဝး, ဒီးလၢၢ်မုၢ်လ့ထီသ့ၣ်ပၢၤသ့ၣ်ဖး, ဒီးတၢ်သွၣ်ခိၣ်တဖၣ်န့ၣ် အိးထီၣ်အသး, ဒီးပှၤစီဆှံလၢအမံဝဲအါဂၤအစိၣ်ဂဲၤဆၢထၢၣ်က့ၤဝဲ, ဒီးလၢယ့ၣ်ၡူးဂဲၤဆၢထၢၣ်က့ၤအလီၢ်ခံန့ၣ်, ဟဲက့ၤထီၣ်ဝဲလၢအသွၣ်ခိၣ်အပူၤ, ဒီးလဲၤနုာ်ဝဲလၢဝ့ၢ်စီဆှံအပူၤ, ဒီးအိၣ်ဖျါထီၣ်လၢပှၤအါဂၤအမဲာ်ညါလီၤ. ဒီးတုၤပှၤသုးဖိ 100 အခိၣ်တဂၤ, ဒီးပှၤအိၣ်ဒီးအီၤတဖၣ်လၢအပၢယ့ၣ်ၡူးန့ၣ်, ထံၣ်လၢဟီၣ်ခိၣ်ဟူးဝးဝဲ, ဒီးတၢ်မၤအသးတဖၣ်န့ၣ်ဒီး, သူၣ်ပျံၤသးဖုးဝဲဒိၣ်မး, ဒီးစံးဝဲဒၣ်, အအံၤတဂၤ မ့ၢ်မးယွၤအဖိခွါနီၢ်နီၢ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤလၢအနၢ်ဟူယွၤကလုၢ်ကထါအံၤကိးဂၤဒဲးန့ၣ်တက့ၢ်. မုၢ်တဂီၤအံၤ ပှၤလၢက့ၤခီအံၤနီၤ ပှၤလၢကစၢ်ယွၤကလုၢ်ကထါ မ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီလး နီၢ်ကစၢ်ဒၣ်ဝဲလီၤ. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်ဒိၣ်အစုပူၤန့ၣ်လီၤ. ပှၤလၢအဂ့ၤကိးဂၤဒဲးလီၤ. ကစၢ်ယွၤအကလုၢ်ကထါကအိၣ်အသိးလၢပှၤ This is the day that the Lord has made. တမ့ၢ်မတၤမးမၤ ကစၢ်ယွၤတ့ We will rejoice and be glad in it. ပှၤသူၣ်ခုသးခု သူၣ်ဖှံသးညီလီၤ. မၤကတနံၤ ပထံၣ်ပသရၣ်ဟ့ၣ်သါ ဒီးပသရၣ်လါဒိၣ်ထူသ့ၣ်တဖၣ် ပာ်ဖှိၣ်ထီၣ်သးဒီး တဲပကသးသကိးတၢ်သး ယခီဆံယဲၢ် လၢအမ့ၢ်ဒၣ်ကရၢနံလိၤဒံး ပကသးဝံၣ်အီၤဒ်ခွါထဲး တၢ်ဆိကမိၣ်ဟဲနုာ်လီၤလၢယပူၤ တနံၤညါအံၤဒ်ကရၢနံအလိၤ လၢပဂီၢ်ယဲပသးဝဲ လံာ်စီဆှံအတၢ်ဘၣ်ထွဲ ဒီးတနံၤညါအံၤသးအိၣ်ဟ့ၣ်ခီဟ့ၣ်နီၤ သးအိၣ်မၤလိသကိးကစၢ်ယွၤအကလုၢ်ကထါ လၢအမ့ၢ်ဒၣ်တၢ်လီၤလးယဲၢ်မံၤလၢကရၢနံ တၢ်လီၤလးယဲၢ်မံၤလၢကရၢနံ ဒ်မုၢ်ကပဖးဝဲဒၣ်လံာ်စီဆှံဖဲန့ၣ် ပာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. တနံၤညါအံၤပဝဲဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ် ပှၤအိၣ်ဝဲဒၣ်အါကလုာ်အါမျိုးဒီးပှၤအိၣ်ဒီးတၢ်ထံၣ်အါမံၤအါမျိုးလၢတလီၤပလိာ်ထီၣ်အသး, ပကထံၣ်ဘၣ်ဒၣ်ဖဲကစၢ်ခရံာ်ထီၣ်လၢသ့ၣ်ဖျၢၣ်တုၤဆူညါလီၤ. တဲဝဲဒၣ်တနီၤန့ၣ် လဲၤဘၣ်ဝဲဒၣ်ကျဲဒီးကွၢ်ထီၣ်ဝဲဒၣ်သ့ၣ်ဖျၢၣ်တုၤဆူညါအံၤ ဖဲကစၢ်ခရံာ်အိၣ်လၢအလိၤဒီးတၢ်ဘျးခံဂၤန့ၣ် တဲဝဲဒၣ်နကွၢ်ကွၢ်, အံၤလံာ်စီဆှံလၢယတဲအဲၣ်တၢ်ဂ့ၢ်လၢယတဲက့ၤစ့ၢ်ကီးအိၣ်ဒၣ်လၢမးသဲ 27 ပူၤလီၤ. နကွၢ်နကွၢ်, ပှၤတဂၤအံၤ အုၣ်က့ၤခီၣ်က့ၤပှၤဂၤမး သ့ခဲလၢာ်အကစၢ်အုၣ်က့ၤခီၣ်က့ၤလီၤအသးမၤတသ့လဲၣ်. ပှၤဟးလါသွါလါလၢ်, ပှၤလၢအဟးထီဟးလီၤသ့ၣ်တဖၣ်ထံၣ်ဝဲဒၣ်ခရံာ်တုၤသံသးလၢအဂီၢ် တထံၣ်ဝဲဒၣ်လၢအဂီၢ်, ထံၣ်ဝဲဒၣ်လၢပှၤတဂၤအံၤ အုၣ်က့ၤခီၣ်က့ၤလီၤအသးမၤတသ့လဲၣ်. ပှၤကွဲးလံာ်ဒီးပှၤဖၤရံၤၡဲတၢ်သိၣ်တၢ်သီသ့ၣ်တဖၣ်တဲဝဲဒၣ်ဒ်လဲၣ်, နမ့ၢ်စံၣ်လီၤပၠးပှၤခဲအံၤ ဒီးနမ့မ့ၢ်ယွၤအဖိခွါန့ၣ် စံၣ်လီၤပၠးပှၤအခဲအံၤ, ပကနာ်နၤအခဲအံၤဆဲးဆ့လီၤ. ပှၤအဲၣ်ဒိးထံၣ်တၢ်လီၤလးအိၣ်ဒံးဝဲဒၣ်တဖုဒံး. ပှၤတနီၤနီၤ ပာ်ဒ့ၣ်ပာ်ကမၣ်အီၤလၢစံးဝဲဒၣ်, ပှၤတဂၤအံၤန့ၣ် အိၣ်ဒၣ်အုၣ်က့ၤခီၣ်က့ၤပှၤဂၤသ့လီၤ. တဲဝဲဒၣ်, တၢ်လုၢ်လီၢ်လၢအလီၤပှီၢ်ဝဲဒၣ်အံၤ သၢသီသးကဘှီထီၣ်က့ၤန့ၢ်န့ၢ်သးသး, အကစၢ်ဒၣ်အက့အိၣ်လၢသ့ၣ်ဖျၢၣ်တုၤဆူညါအလိၤနသးကွၢ် မၤတၢ်မနုၤသ့လဲၣ် အိၣ်ကါကါကံ အဃိန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်အတၢ်သံ လၢပဝဲသ့ၣ်တဖၣ်ပဂီၢ်ပကွၢ်ဒီးတုၤဆူညါဒီးပထံၣ်ဒံးဒၣ်မတၤလဲၣ်. ကစၢ်ခရံာ်လၢအုၣ်က့ၤခီၣ်က့ၤလီၤသးတသ့လီၤ. ကစၢ်ခရံာ်လၢပှၤပာ်ဒ့ၣ်ပာ်ကမၣ်အီၤအကျါ ပဝဲသ့ၣ်ပပာ်ဒံးဒၣ်ဖဲန့ၣ်န့ၣ်လီၤ. ပှၤအိၣ်ဝဲဒၣ်တနီၤနီၤ လၢအဝဲသ့ၣ်ထံၣ်ဝဲဒၣ်ကစၢ်ခရံာ်အတၢ်သံဒီးသးခုအိၣ်ဖှိၣ် အနီၢ်နီၢ်န့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ခရံာ်အတၢ်တူၢ်သံအသးအံၤ ပမ့ၢ်သ့ၣ်ညါ အတၢ်ပညိၣ်လီၤတံၢ်လီၤဆဲးန့ၣ် ပဝဲသ့ၣ်တဖၣ် တမ့ၢ်ပစံးဒ်န့ၣ်ကကဲဘၣ်. ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မးအဟံၣ်န့ၣ် ပတကတိၤတၢ်ဘၣ် ပသ့ပလီၢ်ပသးလီၤ. ကစၢ်ခရံာ်လၢပဂီၢ် အဝဲဒၣ်ဘၣ်မိၣ်ဘၣ်မးမးတကးဘၣ် အဝဲဒၣ်တူၢ်တၢ်လၢပဂီၢ်န့ၣ် ပဝဲပပာ်ဒ့ၣ်ပာ်ကမၣ်ဒံးအီၤဒၣ်အဖၢ အနီၢ်န့ၣ် တနံၤအံၤ ပကြၢးပာ်ဒ့ၣ်ပာ်ကမၣ်လီၤပသးလၢပဃိ ကစၢ်ခရံာ်ဘၣ်ထီၣ်ဝဲဒၣ်လၢသ့ၣ်ဖျၢၣ်တုၤဆူညါအလိၤတခီန့ၣ်လီၤ. အဃိပကမၤလိသကိးတၢ်လီၤလးယဲၢ်မံၤဒ်တဂီၤညါအံၤတၢ်သးဝံၣ် လၢဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် ဒီးတနံၤအံၤပမၤ match ထီၣ်က့ၤသးတၢ်သးဝံၣ်ဒီးယွၤကလုၢ်ကထါ တၢ်ဂ့ၢ်တၢတခါန့ၣ် ပမ့ၢ်ကွၢ်ဝဲဒၣ် မးသဲ 27 အဆၢဖိ 45 ဖဲန့ၣ် ပကထံၣ်လီၤဝဲဒၣ် ဖဲကစၢ်ခရံာ်န့ၣ်ထီၣ်ဝဲဒၣ်လၢသ့ၣ်ဖျၢၣ်တုၤဆူညါအလိၤန့ၣ် တၢ်ဂ့ၢ်တၢတခါန့ၣ် တၢ်ခံးလီၤလၢကီၢ်ဒီဘ့ၣ်ညါ ပ ဖဲမ့ၢ်စံးဒ်ကွဲးကီး, ဘၣ်ဆၣ် ပမ့ၢ်ကွၢ်ဒၣ်လၢခ့ခါကျိာ်, ကွဲးဒၣ်လၢကီၢ်ဒီဘ့ၣ်ညါ, အခီပညီန့ၣ် ကစၢ်ခရံာ် ဖဲအဝဲဒၣ်ထီၣ်ဝဲဒၣ်လၢသ့ၣ်ဖျၢၣ်ထူၣ်စုညါအလိၤ ဒီးအဝဲဒၣ်သံအဆၢကတီၢ်ဃၣ်ဃၣ်န့ၣ် တၢ်ခံးလီၤဝဲဒၣ် 3 နၣ်ရံၣ်ဃၣ်ဃၣ်န့ၣ် ပကထံၣ်ဘၣ်ဒၣ် လံာ်စီဆှံတဲဝဲဒၣ်ဖဲ ပကထံၣ်ဘၣ်ဒၣ် ဖျါဝဲဒၣ်ရှဲမး လၢပဝဲသ့ၣ်တဖၣ် ပထံၣ်အီၤသ့ဝဲဒၣ်န့ၣ်လီၤ. တဲဝဲဒၣ် 6 နၣ်ရံၣ်ပၢၢ်လၢ 9 နၣ်ရံၣ် 3 နၣ်ရံၣ်, မ့မ့ၢ်ပကွၢ်လံာ်စီဆှံတဲ မုၢ်ဃ့ၢ်လီၤကတီၢ်ဒွးလၢ 12 နၣ်ရံၣ် ကမ့ၢ် 12 နၣ်ရံၣ်တုၤလၢဟါခီ 3 နၣ်ရံၣ် ပယီၤလံာ်စီဆှံပာ်ဖျါဝဲဒၣ်ဒ်န့ၣ် မုၢ်ဃ့ၢ်လီၤကတီၢ်တုၤလၢဟါခီ 3 နၣ်ရံၣ်, ဒ်လဲၣ်ဒ်လဲၣ် 3 နၣ်ရံၣ်န့ၣ် တၢ်ခံးဝဲဒၣ်န့ၣ်လီၤ. ပကစၢ်ခရံာ်ထီၣ်လၢသ့ၣ်ဖျၢၣ်ထူၣ်စုညါလၢတၢ်ကတိၤအဆိကတၢၢ်လၢတဲဒၣ်ပၢ်ဧၢ, အဝဲသ့ၣ်တသ့ၣ်ညါဘၣ်ဝဲအဃိ မၤဝဲဒၣ်န့ၣ် ပျၢ်တၢ်ဒဲးဘးတက့ၢ်. ကစၢ်ခရံာ်တၢ်ကတိၤ လၢသ့ၣ်ဖျၢၣ်ထူၣ်စုညါလၢစးထီၣ်ဝဲဒၣ်ကဒဲကးန့ၣ် ပှၤဒုၣ်ဒွဲၣ်စံးအၢလၢတသ့ၣ်ညါဝဲသ့ၣ်တဖၣ်ခဲလၢာ်အဂီၢ် အတၢ်ဒဲးဘးပျၢ်အဂီၢ် ကစၢ်ခရံာ်ဃ့န့ၢ်ဝဲဒၣ်န့ၣ်လီၤ. ဒီးထီၣ်ဝဲလၢသ့ၣ်ဖျၢၣ်ထူၣ်စုညါလၢ ဒီးတၢ်ကတိၤလၢအဝဲဒၣ် ကိးသတြီထီၣ်ဝဲဒၣ်ဝံၤဒီး အသးဟးထီၣ်လၢအကလုၢ်ဖးဒိၣ်အံၤန့ၣ် တဲ ပၢ်ဧၢ, ဧလံ ဧလံ, လမါစဃသနံ, ယကစၢ်ဧၢ, ဘၣ်မနုၤနလဲၤသဒၣ်ယၤလဲၣ်. ဒီးကိးထီၣ်ဒၣ် ကစၢ်ဧၢ, ယဟ့ၣ်လီၤယသးလၢနစုပူၤဒီးအသးဟးထီၣ်ဝဲဒၣ်န့ၣ်လီၤ. ဟီၣ်ခိၣ်ဒီတဘ့ၣ်ခံးလီၤဝဲဒၣ်, ဒီးပသ့ၣ်ညါ တနံၤညါအံၤ ကစၢ်ယွၤလၢပဘါအီၤန့ၣ် မ့ၢ်ကစၢ်ယွၤတဂၤလၢ အဝဲဒၣ်မ့ၢ်ကစၢ်တဂၤလၢ စိာ်ကွံာ်ပတၢ်ဒဲးဘးခဲလၢာ်လၢအမ့ၢ်ဒၣ်ဟီၣ်ခိၣ်တၢ်ခံး လၢအမ့ၢ်ဝဲဒၣ်တၢ်အၢတၢ်သီအံၤဃုာ်ဒီးအီၤ, အဃိန့ၣ်တၢ်ခံးလီၤဝဲဒၣ်ခဲလၢာ်ခဲဆ့တုၤဒၣ်လဲာ် ပှၤတထံၣ်လၢတၢ်နီတမံၤ လၢတၢ်အဆၢကတီၢ်မၤသးဖဲန့ၣ်န့ၣ်လီၤ. အဃိလံာ်ယၡါယၤဝဲဒၣ်ရှဲပၠးက့ၤဝဲဒၣ် ကစၢ်ခရံာ်တၢ်သံ ပမ့ၢ်ကွၢ်ယၡါယၤန့ၣ် အဝဲဒၣ်မၤတၢ်ခါန့ၣ် ကစၢ်ခရံာ်ဒီးတအိၣ်ဖျဲၣ်ဒံးဘၣ် ကွၢ်ဝဲဒၣ်အနံၣ် 600 ဃၣ်ဃၣ်တဲစိတၢ် ဒီးတၢ်လၢအလီၤပလိာ်ဒီးသးခရံာ်အတၢ်သံန့ၣ် တၢ်ကမၤအသးဒ်လဲၣ်န့ၣ် ယၡါယၤ 53 အဆၢဖိ 4 တုၤလၢ 6 န့ၣ် ပမ့ၢ်ဖးဝဲန့ၣ် ဖျါဝဲဒၣ်ရှဲမးလီၤ. တဲဝဲဒၣ်ဒ်လဲၣ် မ့ၢ်မးစိာ်ဝဲပတၢ်ဆူးတၢ်ဆါ, ဒီးဝံပတၢ်သူၣ်အုးသးအုးလီၤ. ဒီးပဆိကမိၣ်လၢတၢ်ကျီအီၤလၢယွၤတီၢ်အီၤလၢအဘၣ်တၢ်နးတၢ်ဖှီၣ်လီၤ. တၢ်ကျီအီၤဒီးယွၤတီၢ်အီၤလၢတၢ်နးတၢ်ဖှီၣ်လီၤ. ဒီးဘၣ်တၢ်ဆဲးဖျိအီၤလၢပတၢ်ကမၣ်အဃိ, ဒီးဘၣ်တၢ်မၤသဘှံးအီၤလၢပတၢ်ဒဲးဘးအဃိလီၤ. တၢ်သိၣ်ဃီၣ်ဘၣ်ဃးဒီးပတၢ်ဃူတၢ်ဖိးန့ၣ် အိၣ်ဝဲလၢအလိၤ, ဒီးပဘျါက့ၤလၢအဘၣ်တီၢ်အဃိလီၤ. ပဝဲဒၣ်အံၤဒ်သိအသိး, ပဟးဖျိးကျဲခဲလၢာ်လံ. ပလဲၤကပၤကပၤ တဂၤအကျဲဒၣ်ဝဲ, တဂၤအကျဲဒၣ်ဝဲစုာ်စုာ်လီၤ. ဒီးယွၤပာ်ပတၢ်အၢတၢ်သီခဲလၢာ်လၢအလိၤလီၤ. အအံၤမ့ၢ်ဒၣ်ဝံယၡါယၤတဲဆိဃာ်ဝဲဒၣ် လၢကစၢ်ခရံာ် လၢအမ့ၢ်ဒၣ်ယွၤအဖိခွါအံၤကဟဲလီၤဝဲဒၣ်လၢဟီၣ်ခိၣ်, ဒီးအဝဲဒၣ်ကဘၣ်ထီၣ်ဝဲဒၣ်လၢ ကရၢ်နံတၢ်လုၢ်လီၢ်, ကရၢ်နံတၢ်လုၢ်ဒီခိၣ်, ဒီးအဝဲဒၣ်ကဘၣ်တၢ်ပျၢ်ထီအီၤ, ဒီးအဝဲဒၣ်မ့ၢ်ကစၢ်တဂၤလၢ အဟဲဝဲဒၣ်လၢပဂီၢ်အဃိန့ၣ် ကယဲၢ်မ့ၢ်ဟီၣ်ခိၣ်တၢ်ခံးသူခဲလၢာ်န့ၣ် စိာ်ကွံာ်ဝဲဒီး ကစၢ်ယွၤဒ်လဲၣ်ကွၢ်တဘူၣ်ဘၣ်အဃိန့ၣ် ကစၢ်ယွၤမျက်နှာလွဲဃာ်ဝဲဒၣ်, ဒီးတၢ်ခံးလီၤဝဲဒၣ်လၢဟီၣ်ခိၣ်ဒီတဘ့ၣ်ညါန့ၣ်လီၤ. မုၢ်မ့ၢ်ဂ့ၤ, လါမ့ၢ်ဂ့ၤ, တၢ်ကပီၤမ့ၢ်ဂ့ၤ, ကွၢ်ဝဲဒၣ် တဘူၣ်ဘၣ်အဂ့ၢ်ဒ်လဲၣ် ကစၢ်လၢအမ့ၢ်ဝဲဒၣ်ယွၤအဖိခွါအံၤ အတၢ်ဟဲတူၢ်တၢ် တမ့ၢ်လၢအတၢ်ကမၣ်အဃိဘၣ်, လၢနၤဒီးယၤ ပတၢ်ခံးတၢ်နၤသ့ၣ်တဖၣ်အံၤခဲလၢာ် အဝဲဒၣ်လုၢ်ထီၣ်အသးန့ၣ်လီၤ. အအံၤမ့ၢ်တၢ်ဂ့ၢ်တၢတခါ အဃိတနံၤညါအံၤ ဟီၣ်ခိၣ်လၢအပှဲၤဒီးတၢ်ခံးအဂီၢ်အံၤန့ၣ် ကစၢ်ခရံာ်ထီၣ်ဝဲဒၣ်လၢသ့ၣ်ဖျၢၣ်ထူၣ်စုညါ လၢပကကပီၤက့ၤ လၢတၢ်ခဲလၢာ်န့ၣ်လီၤ. လံာ်စီဆှံန့ၣ်တဲဒၣ်ပသးန့ၣ် မ့ၢ်ဒၣ်ပမဲာ်တၢ်ကပီၤန့ၣ်လီၤ. အဃိပသးမ့ၢ်ခံးန့ၣ် တၢ်တကပီၤဘၣ်. ကစၢ်ခရံာ်အဝဲဒၣ်ဒုးကပီၤက့ၤဝဲဒၣ် ဟီၣ်ခိၣ်အတၢ်ခံးသ့ၣ်တဖၣ်အံၤခဲလၢာ်ခဲဆ့ ဖဲဝဲဒၣ်ထီၣ်ဒၣ်လၢသ့ၣ်ဖျၢၣ်ထူၣ်စုညါ 3 နၣ်ရံၣ်အကတီၢ်ဒီး တၢ်ခံးလီၤ ဒီတကီၢ်ဒီတဘ့ၣ်ညါဒီးပှၤအါဂၤသ့ၣ်ညါဒၣ် တၢ်တမၤဘူးသးလၢ မတၤမးအစိၤဘၣ်. ဒီး 3 နၣ်ရံၣ်အတီၢ်ပူၤဝံၤဒီး တၢ်က့ၤကပီၤထီၣ်က့ၤန့ၣ်လီၤ. တၢ်ဂ့ၢ်ခံခါတခါ ပကထံၣ်ဘၣ်ဒၣ်ဖဲ 27 ဆၢဖိ 51 န့ၣ် ယၣ်ဘျးသဒၢ ယၣ်ကွံာ်ခံခီလီၤ. ပမ့ၢ်ကွၢ်လၢလံာ်လွံၢ်မိၤၡ့ အဆၢဒိၣ် 16 ပူၤန့ၣ် ပှၤလုၢ်တၢ်အဒိၣ်ထဲတဂၤလီၤ. လဲၤနုာ်ဝဲဒၣ်လၢ တၢ်လုၢ်စီဆှံလၢပကိးဝဲဒၣ်လၢ ဟၤကၠၤ ဟၤကၠိ အမ့ၢ်ဒၣ် the most holy တၢ်လီၢ်အစီဆှံကတၢၢ်န့ၣ် မတၤမးလဲၤကးလၢအကပၤတသ့ဘၣ်. ပှၤလုၢ်တၢ်အဒိၣ်လၢကလဲၤနုာ်ဒၣ်လဲာ်န့ၣ် ဘၣ်ကးဝဲဒၣ်အီကံလီၤဆီ တနံၤညါအံၤပှၤအါဂၤလဲၤနုာ်တသ့ဘၣ်. ပဝဲသ့ၣ်တဖၣ် ပမ့ၢ်လဲၤလၢဒ်သိးပအိၣ်လၢပစံးတခါ ပကွၢ်လၢဆ့တယၤအကစၢၢ် လၢမ့ၢ်ပယီၤတ့ၢ်ဒီးတၢ်ဘူၣ်တၢ်ဘါအခါအဖီခိၣ်န့ၣ် လၢၢ်တခါန့ၣ် အဖီခိၣ်တဲ အမျိုးသမီးများ တက်ခွင့်မရှိ ပှၤပိာ်မုၣ်ထီၣ်လၢ ဟီၣ်ခိၣ်ချၢန့ၣ် ပှဲၤထဲတၢ်အဒူၣ်အဆၢ, ပှဲၤဒၣ်ဒီးတၢ်အဒူၣ်အဆၢ တၢ်ကွၢ်တလီၤသ့ၣ်တဖၣ် caste သ့ၣ်တဖၣ် ဒီးကလၤသူစိးဝဲဒၣ် ဇာနိဇာမျက် ဒ်သိးပှၤကညီကလုာ်စိး ပကွၢ်ဝဲဒၣ် ကလုာ်အဂၤသ့ၣ်တဖၣ် တဘၣ်မဲာ်ပှၤဘၣ်အိၣ်, ဒ်န့ၣ်အသိး ကလုာ်ကဒဲကဒဲသ့ၣ်တဖၣ် ပထံၣ်လၢပထံပကီၢ်ပူၤန့ၣ် ထီဒါလိာ်သးပှဲၤပှဲၤလီၤန့ၣ်, အခီပညီတနံၤညါအံၤန့ၣ် တၢ်အဒူၣ်အဆၢသ့ၣ်တဖၣ် လၢအိၣ်ဝဲဒၣ်လၢတၢ်ဘူၣ်တၢ်ဘါလၢအမ့ၢ်ဒၣ် ပှၤကမျၢၢ်သ့ၣ်တဖၣ်ကအိၣ်အလီၢ်, ပှၤပိာ်မုၣ်သ့ၣ်တဖၣ်ကအိၣ်အလီၢ်, ပှၤတခီပိာ်မိၢ်သ့ၣ်တဖၣ်ကအိၣ်အလီၢ်, ပှၤယူဒၤဖိပိာ်ခွါသ့ၣ်တဖၣ်ကအိၣ်အလီၢ်, တၢ်လီၢ်လၢမတၤမးလဲၤတသ့လၢအမ့ၢ်ဒၣ် တၢ်လီၢ်စီဆှံဒ်သ့ၣ်တဖၣ်အဂီၢ်န့ၣ် တဘျီခါမတၤမးလဲၤတသ့ဘၣ်. ဘၣ်ဆၣ်ပကထံၣ်ဘၣ်လၢကစၢ်ခရံာ် အဝဲဒၣ်အတၢ်တူၢ်သံသးအံၤ တမ့ၢ်ထဲဟီၣ်ခိၣ်တဘ့ၣ်အံၤအဂီၢ်ဘၣ်. လၢတၢ်ဘူၣ်တၢ်ဘါသနၢၣ်တၢ်အဒူၣ်အဆၢသ့ၣ်တဖၣ်ခဲလၢာ်စ့ၢ်ကီး, လံာ်စီဆှံတဲဒၣ် ဒီလၢၢ်သ့ၣ်တဖၣ်သ့ၣ်ဖးဝဲဒီးယၣ်ဘျးတဒၢထီၣ်တဲာ်အသး ခံခီအဲၣ်ဒိးစံးဝဲဒၣ်တၢ်မနုၤလဲၣ်. တနံၤညါအံၤတၢ်အဆၢလၢအိၣ်ဝဲဒၣ်လၢတၢ်လီၢ်လၢပလဲၤတသ့သ့ၣ်တဖၣ်အံၤ ကစၢ်ခရံာ်မၤလီၤပှီၢ်ကွံာ်န့ၢ်ဒၣ်ခဲလၢာ်, ပှၤကိးဂၤဒဲးဟဲဝဲဒၣ်ဆူပၢ်အိၣ်ခီဖျိလၢခရံာ်သ့ဝဲဒၣ်န့ၣ်လီၤ. အအံၤမ့ၢ်တၢ်သးခုဖးဒိၣ်လၢပဝဲသ့ၣ်ကိးဂၤဒဲး ကစၢ်ခရံာ်ထီၣ်ဝဲဒၣ်လၢကရၢနံၤ တၢ်လုၢ်ဒီခိၣ်လၢလုၢ်ထီၣ်အသးလၢပဝဲသ့ၣ်တဖၣ်အပူၤန့ၣ်လီၤ. အဃိတၢ်သိၣ်တၢ်သီခဲလၢာ် ပာ်ဃုာ်ဒီးပကစၢ်ခရံာ် လၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. တၢ်ဂ့ၢ်သၢခါတခါ လၢပကထံၣ်ဘၣ်အီၤ လၢလံာ်စီဆှံတတီၤအံၤန့ၣ် တဲဝဲဒၣ်လဲၣ်, ဟီၣ်ခိၣ်ဟူးဝဲဒၣ်ဒိၣ်ဒိၣ်ကလဲာ်န့ၣ်လီၤ. တၢ်လၢဟီၣ်ခိၣ်ဟူးန့ၣ် တမ့ၢ်နမ့ၢ်တခါလၢအဂ့ၤဘၣ်. ပမ့ၢ်ကွၢ်ဝဲဒၣ် ဟီၣ်ခိၣ်ဟူးန့ၣ်မ့ၢ်တၢ်တခါလၢ ပှၤကိးဂၤဒဲးတပာ်ဝဲဒၣ်လၢအမ့ၢ်ဝဲဒၣ် နမိတ်လၢအဂ့ၤဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် လၢကီၢ်အံၣ်စရ့လးအတၢ်ပၢ, ယူဒၤအတၢ်ပၢ, သ့ၣ်ဘၣ်ၡၤမရံ အိၣ်တၢ်အလီၢ်, ဒ်န့ၣ်အသိးပကထံၣ်ဘၣ်စ့ၢ်ကီးဝဲဒၣ် ဒုၣ်ဒါသ့ၣ်တဖၣ် ပှၤပလ့ၡသးတၢ်ပၢ, တၢ်လၢထံကီၢ်ကိးဘ့ၣ်ကိးဘ့ၣ်ဒဲးန့ၣ် အိၣ်ဒီးအ border line အိၣ်ဝဲဒၣ်ဒီးအထံဆၢကီၢ်ဆၢသ့ၣ်တဖၣ် လၢဘၣ်တၢ်နီၤဖးဃာ်န့ၢ်အီၤ, နကွၢ်အီၤ, ထံကီၢ်ဒီးတကီၢ်တကီၢ်ဒ်သိးသိး ဟီၣ်ခိၣ်ဒ်သိးသိး ထံဒ်သိးသိးလီၤ. ဘၣ်ဆၣ် လဲၤခီထီၣ်သးထံကီၢ်တသ့ဘၣ်. ဒ်သိးအမဲရကၤဒီး Canada ကွၢ်တၢ်တိၤတဘိလီၤ. ဘၣ်ဆၣ်နလဲၤသ့ နဟဲက့ၤတဘျီတသ့ဘၣ်. ကီၢ်ပယီၤ ဒီးယိၤကီၢ် အိၣ်ဒၣ်ပှၢ်ဖိအကျဲတဘိ နလဲၤခီ အအံၤတုၤလၢကီၢ်ဆၢလံဘၣ် နတသ့ၣ်ညါ, ပှၤမ့ၢ်တဲနၤမးနသ့ၣ်ညါ. ဆိုတနံၤကီၢ်ကိးကီၢ်ဒဲးအိၣ်ဒီး ပကထံၣ်ဘၣ်အီၤသ့ၣ် boundary line သ့ၣ်တဖၣ် လၢဘၣ်တၢ်နီၤဖးဃာ်အီၤ, နလဲၤခီအီၤ, အန့ၣ် ပှၤမ့ၢ်ထံၣ်တၢ်ပျဲနလဲၤခီတသ့ဘၣ်. ဘၣ်ဆၣ်တနံၤဖဲပကစၢ်ခရံာ် အဝဲဒၣ် ဘၣ်တၢ်ပျၢ်ထီလၢသ့ၣ်ဖျၢၣ်ထူၣ်စုညါန့ၣ် ဟီၣ်ခိၣ်ဟူးဝဲဒၣ် အဲၣ်ဒိးပာ်ဖျါတၢ်မနုၤလဲၣ်. တနံၤအံၤဟီၣ်ခိၣ်လၢပှၤဒူၣ်ဆၢအီၤခဲလၢာ်ခဲဆ့အံၤန့ၣ် တနံၤအံၤအိၣ်ဒၣ်လၢကစၢ်ယွၤအစုပူၤ လၢအပာ်ဖျါထီၣ်သးဟီၣ်ခိၣ်တရူးသး ဖဲပကစၢ်ခရံာ် ဘၣ်တၢ်ပျၢ်ထီအီၤဆၢကတီၢ်န့ၣ်လီၤ. ဟီၣ်ခိၣ်ဟူး ဒီးပကသ့ၣ်ညါဘၣ်ဝဲဒၣ် တၢ်အဆၢသ့ၣ်တဖၣ်လၢအမ့ၢ်ဒၣ်ထံဆၢကီၢ်ဆၢတခါဘၣ်တခါ တခါဘၣ်တခါသ့ၣ်တဖၣ်အံၤ ဟူးခဲလၢာ်ခဲဆ့လီၤ. တဟူးဒၣ်ထဲအံၣ်စရ့လးအကီၢ်ကွဲးသးတခါဘၣ်, ဟူးဒၣ်ဟီၣ်ခိၣ်ဒီတဘ့ၣ်န့ၣ်လီၤ. အဃိအအံၤမ့ၢ်တၢ်တခါ လၢပဝဲသ့ၣ်တဖၣ်ပစံးဒံးခါ ဟီၣ်ခိၣ်မ့ၢ်ဟူးန့ၣ် ပှၤသးပှၢ်သိၣ်လိ ယအိၣ်ဒံး ယအိၣ်ဒံး အဓိကလၢနကအိၣ်ဒီးကစၢ်ယွၤ အဂ့ၢ်ဒ်လဲၣ် ဟီၣ်ခိၣ်တဘ့ၣ်အံၤ မ့ၢ်ဒၣ်ကစၢ်ယွၤ မၤဟူးအီၤအိၣ်လၢကစၢ်ယွၤအစုညါသးအပူၤန့ၣ်လီၤ. အဃိတနံၤညါအံၤ နကအိၣ်ဒီးတၢ်ဒူၣ်ဆၢ border line ထဲလဲၣ်ထဲလဲၣ်ဘၣ်ဆၣ် လၢဟီၣ်ခိၣ်ဒီတဘ့ၣ်လၢအိၣ်လၢဟီၣ်ခိၣ်ကစၢ်အစုပူၤန့ၣ် ပထံၣ်ဘၣ်ဖဲပကစၢ်ထီၣ်လၢသ့ၣ်ဖျၢၣ်ထူၣ်စုညါအလိၤခါန့ၣ် ဟူးဝးမၤဝဲန့ၣ်လီၤ. အဃိပကထံၣ်ဘၣ်ဒၣ်လံာ်ရိမ့ၤပာ်ဖျါဒၣ် 8:22-23 န့ၣ် ဘၣ်ဝဲဒၣ် ကစၢ်ယွၤအသးလၢပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ တၢ်အတြီဆၢတၢ်သ့ၣ်တဖၣ် ခဲလၢာ်လၢအိၣ်လၢကစၢ်ယွၤအစုပူၤန့ၣ် ပကသ့ၣ်ညါအဂီၢ်န့ၣ် ရိမ့ၤအဆၢဒိၣ် 8:22 န့ၣ်တဲလဲၣ်, အဂ့ၢ်ဒ်အံၤ, ပသ့ၣ်ညါလၢတၢ်ဘၣ်တ့ခဲလၢာ် ကအုကစွါဃုာ်ဒီးဆိးကဲဃုာ်ဒီးတုၤခဲကနံၣ်အံၤလီၤ. ထဲန့ၣ်ဧိၤတမ့ၢ်ဘၣ်, မ့မ့ၢ်ပှၤအိၣ်ဒီးသးန့ၣ် အတၢ်သးဆိတဖၣ် ပဝဲဒၣ်အံၤ ပကစးဒၣ်ပဝဲဒၣ်လဲာ် ပကအုကစွါစ့ၢ်ကီးလၢပသးကံၢ်ပူၤ, ဒီးကွၢ်လၢ်ဖိအလီၢ်ဒ်ပစံးတၢ်အသိး, ပနီၢ်ခိတၢ်ထူၣ်ဖျဲးအကျဲန့ၣ်လီၤ. ပဝဲလၢမ့ၢ်ပှၤစူၢ်က့ၤတၢ်က့ၤတၢ်သ့ၣ်တဖၣ်ဒၣ်လဲာ် ပအိၣ်လၢကစၢ်ယွၤအစုပူၤ ပကအုကစွါ လၢတၢ်အိၣ်သးသ့ၣ်တဖၣ်အံၤခဲလၢာ်အဖီခိၣ် တနံၤအံၤတၢ်သ့ၣ်တဖၣ်အံၤခဲလၢာ်န့ၣ် ကစၢ်အဝဲဒၣ်ပာ်ဖျါထီၣ်ဒၣ်ဖဲ ဝဲဒၣ်ဘၣ်ထီၣ်လၢသ့ၣ်ဖျၢၣ်တုၤဆူညါအလိၤန့ၣ် တၢ်သ့ၣ်တဖၣ်အံၤခဲလၢာ် ဟူးဝးဝဲဒၣ်န့ၣ် အဂ့ၢ်ဒ်လဲၣ် မ့ၢ်ကစၢ်တဂၤလၢအိၣ်လၢတၢ်စိတၢ်ကမီၤခဲလၢာ်အဖီခိၣ်အဃိန့ၣ်လီၤ. တၢ်ဂ့ၢ်လွံၢ်ခါတခါန့ၣ် ပကထံၣ်ဘၣ်တဲလဲၣ်, ပှၤစိဆှံတဖၣ်ဂဲၤဆၢထၢၣ်က့ၤ တၢ်လၢတၢ်သွၣ်ခိၣ်န့ၣ် ပှၤအါဂၤသ့ၣ်ညါဝဲဒၣ် မ့ၢ်ဒၣ်တၢ်လီၢ်တခါလၢပှၤဘၣ်ကးတံာ်က့ၤဒၣ်ဂုၢ်, ပှၤဘၣ်ကျၢၤတံာ်က့ၤဒၣ်လၢၢ်, ပှၤသ့ၣ်တဖၣ်အံၤတစိၤသးတဟဲက့ၤလၢၤဘၣ်, ပှၤသ့ၣ်တဖၣ်အံၤတစိၤသးဂဲၤဆၢထၢၣ်တသ့လၢၤဘၣ်. ဘၣ်ဆၣ်မ့ၢ်ကွၢ်ဒၣ်ဖဲ 52 အဆၢဖိ 53, 27, 52, 53 ဖဲန့ၣ် ပကထံၣ်ဘၣ်ဝဲဒၣ် ဒ်မုၢ်ဂီၤပဖးဝဲဒၣ်ဝံၤတဘျီလံ, ပှၤလၢအသံသ့ၣ်တဖၣ် လၢပှၤအစီဆှံသ့ၣ်တဖၣ်အံၤန့ၣ် ဂဲၤဆၢထၢၣ်က့ၤဝဲဒၣ်န့ၣ် ပှၤအါဂၤထံၣ်ဝဲဒၣ်န့ၣ်လီၤ. အခီပညီကစၢ်ခရံာ်မၤတသံန့ၣ် လံာ်စီဆှံပူၤတသူဝဲဒၣ်ခရံာ်သံဘၣ်, သူဝဲဒၣ် ပၢ်ဧၢ ယဟ့ၣ်လီၤယသးလၢနစုပူၤဒီးအသးဟးထီၣ်ကွံာ်လီၤ. တသူဝဲဒၣ်သံဘၣ်. ကစၢ်ခရံာ်အဝဲဒၣ် အိၣ်ဒၣ်အသးဟးထီၣ်ကွံာ်, ဒီးဖဲန့ၣ်ပကထံၣ်ဘၣ်ဝဲဒၣ် တၢ်သွၣ်ခိၣ်ပှၤအစီဆှံသ့ၣ်တဖၣ်န့ၣ် ဂဲၤဆၢထၢၣ်က့ၤဝဲဒၣ်, ဒီးက့ၤနုာ်ဆူတၢ်န့ၢ်သါန့ၣ်လီၤ. မ့ၢ်စံးဒ်န့ၣ် တနံၤအံၤမးတမ့ၢ်ဘၣ် ပကစၢ်ခရံာ် အဝဲဒၣ်သံန့ၣ် မ့မ့ၢ်တခီလုၢ်ထီၣ်ဝဲဒၣ် တၢ်ခဲလၢာ်လၢပဝဲသ့ၣ်တဖၣ်ပဂီၢ် လၢသ့ၣ်ဖျၢၣ်တုၤဆူညါအလိၤ, ဒ်ပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢအန့ၢ်သါဃုာ်တၢ်ဒီးအီၤ, ပှၤလၢအမံ, ပှၤလၢအသံလၢတၢ်သွၣ်ခိၣ်သ့ၣ်တဖၣ်, ပှၤစီဆှံသ့ၣ်တဖၣ် ဂဲၤဆၢထၢၣ်ဃုာ်ဒီးပကစၢ်ခရံာ်, ဖဲကစၢ်ခရံာ်ဘၣ်တၢ်ပျၢ်ထီအီၤ လၢသ့ၣ်ဖျၢၣ်တုၤဆူညါအလိၤဒီးခရံာ် လၢယွၤဟံးထီၣ်က့ၤအသးသမူအဆၢကတီၢ်န့ၣ်လီၤ. 1 သ့းစၤလနံ လံာ်စီဆှံပာ်ဖျါဒၣ် 1 သ့းစၤလနံ အဆၢဒိၣ် 4, ပကထံၣ်ဘၣ်ဝဲဒၣ် ဖဲအံၤအိၣ်ဖျါဝဲဒၣ် လၢလံာ်စီဆှံပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်ဒၣ် 1 သ့းစၤလနံ အဆၢဒိၣ် 4 အဆၢဖိ 13, အဲၣ်ဒိးဖးဒီး 13 ဒီးဆူညါန့ၣ်လီၤ. တဲဝဲဒၣ်ဒ်အံၤ, ဒီပုၢ်ဝဲၢ်သ့ၣ်ဧၢ, တဘၣ်ဘၣ်ပသးလၢသုတသ့ၣ်ညါဘၣ်ပှၤလၢအမံအဂ့ၢ်ကျိၤန့ၣ်ဘၣ်, ဒ်သိးသုသးသုတအုး, ဒ်ပှၤဂၤလၢအတၢ်မုၢ်လၢ်တအိၣ်ဘၣ်အသိးန့ၣ်တဂ့ၤ. အဂ့ၢ်ဒ်အံၤ, ပမ့ၢ်စူၢ်က့ၤနာ်က့ၤ ယ့ၣ်ၡူးသံဝဲဒီးဂဲၤဆၢထၢၣ်က့ၤဒီး ပှၤလၢအမံဃုာ်ဒီးယ့ၣ်ၡူးအပူၤတဖၣ်န့ၣ် ယွၤအဒုးဂဲၤဆၢထၢၣ်က့ၤအီၤ လၢအသိးဒ်န့ၣ်အသိးစ့ၢ်ကီးလီၤ. အအံၤမ့ၢ်တၢ်တခါ လၢပထံၣ်ဘၣ်အီၤလၢလံာ်စီဆှံပူၤ ဖဲကစၢ်ခရံာ် အဝဲဒၣ်ဘၣ်တၢ်ပျၢ်ထီအဆၢကတီၢ်န့ၣ် တၢ်ပနီၣ်သ့ၣ်တဖၣ်အံၤမၤအသးလီၤ. လၢခံကတၢၢ်တခါဒီးအရ့ဒိၣ်ကတၢၢ်ဒီးပာ်လၢလီၢ်ခံကတၢၢ်န့ၣ် မ့ၢ်ဝဲဒၣ် မ့ၢ်ယွၤအဖိခွါနီၢ်နီၢ်လီၤ. တနံၤညါအံၤ တၢ်ဖြစ်စဉ်တခါအံၤခဲလၢာ်ခဲဆ့န့ၣ် ပှၤလၢအတီခိၣ်ရိၣ်မဲဒၣ်ဟံးဒီးမူဒါ, ပှၤလၢအတီခိၣ်ရိၣ်မဲဟံးမူဒါအိၣ်တဂၤမ့ၢ်သုးခိၣ် လၢအဘၣ်တီခိၣ်ရိၣ်မဲဒၣ်ကစၢ်ခရံာ်, အတၢ်စးထီၣ်ဟးထီၣ်ဝဲဒၣ်ဆူ ကီၢ်လၤကီၢ်သး, ယီၢ်ဒီးတုၤဆူညါထံၣ်ဝဲဒၣ်ပှၤအရံၤမးသဲ, တဲဝဲဒၣ်ယီၢ်စၢၤအဝဲလီၤ. ဒီးလဲၤဝဲဒၣ်အထံလၢတၢ်သွၣ်ခိၣ်, ဒ်တၢ်ကပျၢ်ထီအသိးသုးခိၣ်တဂၤအံၤ အဝဲဒၣ်ဟ့ၣ်ဝဲတၢ်ကလုၢ်ခဲလၢာ်ခဲဆ့, ပှၤအနံၤကးကျဲၤတၢ်န့ၣ်မ့ၢ်သုးခိၣ်တဂၤအံၤန့ၣ်လီၤ. အဃိသတးန့ၣ် ပကထံၣ်ဘၣ်ဒၣ် recommend ရှဲရှဲ လၢသုးခိၣ်တဂၤအံၤ အဝဲဒၣ်ပာ်ဖျါဝဲဒၣ် ဖဲထံၣ်ဝဲဒၣ် ဖဲကစၢ်ခရံာ်သံ, ဖဲကစၢ်ခရံာ်အသးဟးထီၣ်ကွံာ်ဝဲဒၣ်လၢသ့ၣ်ဖျၢၣ်တုၤဆူညါအလိၤ, ဒီးတၢ်မၤအသးလၢမ့ၢ်ဝဲဒၣ်တၢ်ခံးလီၤ, တၢ်မၤအသးလၢဟီၣ်ခိၣ်ဟူး, တၢ်မၤအသးလၢယၣ်ဘျးတဒၢထီၣ်ညၣ်ကွံာ်, တၢ်မၤအသးလၢပှၤစီဆှံတဖၣ်ဂဲၤဆၢထၢၣ်က့ၤန့ၣ် အဝဲဒၣ်ထံၣ်ဝဲဒၣ်ဘျီန့ၣ် ပကထံၣ်ဘၣ်တၢ်ကတိၤ လၢသုးခိၣ်လၢတသ့ၣ်ညါဒံးကစၢ်ယွၤ တဂၤအံၤအထးခိၣ်လၢအဝဲဒၣ်ဟ့ၣ်ဝဲဒၣ် recommend ပကထံၣ်ဘၣ်ဖဲ 27 အဆၢဖိ 54 န့ၣ် တဲဝဲဒၣ်ဒ်လဲၣ်, တဲဒၣ် ပှၤအံၤ မ့ၢ်ဝဲဒၣ် ယွၤအဖိခွါ နီၢ်နီၢ်န့ၣ်လီၤ. ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤ မ့ၢ်တၢ်တခါလၢဒုးသးခုက့ၤဝဲဒၣ်အပျဲၢ်အဘီၣ်သ့ၣ်တဖၣ်, ဒီးပှၤလၢအနၢ်ဟူသ့ၣ်တဖၣ်, ဒီးပဝဲသ့ၣ်တဖၣ် ခီဖျိလၢအဝဲဒၣ်ထံၣ်တၢ်မၤအသးခဲလၢာ် လၢအဝဲဒၣ်ဘၣ်ဟံးန့ၢ်တၢ်ရဲၣ်တၢ်ကျဲၤတခါအံၤ လၢခံဒီး အဝဲတၢ်ပျၢ်ထီဝဲဒၣ် ကစၢ်ခရံာ်လၢသ့ၣ်ဖျၢၣ်တုၤဆူညါအံၤန့ၣ် research အောင်စာရင်း ထွက်ထီၣ်န့ၣ်မ့ၢ်တၢ်မနုၤလဲၣ်. တမ့ၢ်ခရံာ်သံဘၣ်, တမ့ၢ်ယမၤတၢ်ဝံၤလံဘၣ်, တမ့ၢ်စ့ၢ်ကီးတၢ်လၢကကဲထီၣ်ဝဲဒၣ် အခီပညီယမူယဒါဝံၤလံ, သုးဖိသ့ၣ်တဖၣ်ခီဒံးပကက့ၤ, အဝဲအကလုၢ်တသီၣ်ထီၣ်ဒ်န့ၣ်ဘၣ်, သီၣ်ထီၣ်ဒၣ်တၢ်မနုၤလဲၣ်, တဲဒၣ်မ့ၢ်မးယွၤအဖိခွါနီၢ်နီၢ် လၢအဝဲဒၣ်ထံၣ်ဝဲဒၣ်အဃိန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ဖဲပသးဝံၣ်ကရၢနံၤလိၤ ယ့ၣ်ၡူးသံဝဲ ဟီၣ်ခိၣ်ဟူးတၢ်ခံးလီၤ ပှၤစီဆှံသ့ၣ်တဖၣ်ဂဲၤဆၢထၢၣ်အကျါန့ၣ် တနံၤအံၤတၢ်လၢပတဘၣ်သးပ့ၤနီၣ်တခါမ့ၢ်ဝဲဒၣ်မနုၤလဲၣ်. ယွၤဟဲဒီးပှ့ၤက့ၤနၤတုၤတၢ်လၢနဂီၢ်, တၢ်ခဲလၢာ်ဟ့ၣ်အီၤတၢ်ယူးယီၣ်, ဒီးအဒိၣ်ကတၢၢ်တခါလၢပဝဲသ့ၣ်တဖၣ်ပကဘၣ်ထံၣ်ဒ် ကစၢ်ခရံာ်တသံဘၣ်. အဝဲဒၣ်မ့ၢ်ပှၤလၢဟဲအုၣ်က့ၤခီၣ်က့ၤပှၤ ဒ်သုးခိၣ်ဖးဒိၣ်တဂၤထံၣ်ဝဲဒၣ်လၢအမဲာ်ဒၣ်တၢ်ပျဲၢ် အဝဲဒၣ်မ့ၢ်ဝဲဒၣ် ယွၤအဖိခွါနီၢ်နီၢ်န့ၣ်လီၤ. ခရံာ်အတၢ်သံအံၤ ဟီၣ်ခိၣ်ဒီဘ့ၣ်သ့ၣ်ညါ, တၢ်ဘၣ်တ့ခဲလၢာ်သ့ၣ်ညါ, တကးဒံးဘၣ် ယၣ်ဘျးတဒၢလၢမ့ၢ်တၢ်ဘူၣ်တၢ်ဘါအလုၢ်အလၢ်သ့ၣ်တဖၣ်သ့ၣ်ညါ, အဒိၣ်ကတၢၢ် ပှၤလၢအသံလၢခရံာ်အပူၤသ့ၣ်တဖၣ်သ့ၣ်ညါ, ဒီးပကထံၣ်ဘၣ်စ့ၢ်ကီးအတၢ်သံလဲၤထိးဘၣ်မတၤလဲၣ်, သုးခိၣ်ဖးဒိၣ်တဂၤအံၤအသးလၢသ့ၣ်ညါဒၣ် ကစၢ်ခရံာ်န့ၣ်မ့ၢ်ယွၤအဖိခွါနီၢ်နီၢ်အသိးန့ၣ်, တနံၤညါအံၤ ဖဲပဝဲသ့ၣ်ပသူၣ်ဝံၣ်သးဆၢတၢ်သးဝံၣ်တယုၢ်အံၤတဘျီက့ၤတဘျီက့ၤသ့ၣ်ညါ ယွၤအဖိခွါနီၢ်နီၢ် လၢအဟ့ၣ်လီၤသးလၢပဝဲသ့ၣ်တဖၣ်ပဂီၢ်ဒီးမူထီၣ်က့ၤဒီးအၢၣ်လီၤတၢ်ဒီးပှၤ လၢပှၤလၢအိၣ်ဒီးတၢ်စူၢ်တၢ်နာ်လၢအပူၤသ့ၣ်တဖၣ်န့ၣ် မ့ၢ်သံဘၣ်ဆၣ်ကမူဒီးအီၤန့ၣ်လီၤ. န့ၣ်တနံၤညါအံၤ မ့ၢ်ဝဲဒၣ် တၢ်ဒုးသ့ၣ်ညါက့ၤ တၢ်လီၤလးယဲၢ်မံၤ ဖဲကစၢ်ခရံာ်ဘၣ်တၢ်ပျၢ်ထီအဆၢကတီၢ် မ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢကစၢ်ခရံာ်မ့ၢ်ပှၤဟဲလၢယွၤ ဒီးမ့ၢ်ယွၤအဖိခွါနီၢ်နီၢ် လၢအုၣ်က့ၤခီၣ်က့ၤပဝဲကိးဂၤဒဲး ဒီးမၤနၢၤတၢ်သံလၢဟီၣ်ခိၣ်ချၢန့ၣ် ပှၤဘူၣ်တၢ်ဘါခိၣ်နၢ်အိၣ်အါမးလၢစံၣ်တဲၤတဲလီၤတၢ်လီၤ. တၢ်ဘူၣ်တၢ်ဘါခိၣ်နၢ်တနီၤနီၤ ကစၢ်ယွၤဟ့ၣ်အီၤ healing power မၤဘျါက့ၤတၢ်သ့ မၤလီၤလးတၢ်သ့လီၤ. ဘၣ်ဆၣ်တနံၤညါအံၤ ပှၤလၢအမၤနၢၤတၢ်သံနီၢ်နီၢ်ဒ်အိၣ်ဝဲဒၣ်တဂၤလီၤ. မ့ၢ်ဒၣ်ပကစၢ်ခရံာ်လၢတဂီၤညါပမၤလိအီၤ ဒီးထါစံးထီၣ်ပတြၢၤ 135 အဆၢဖိ 4 တတဲဒၣ်မနုၤလဲၣ်, ကစၢ်ယွၤန့ၣ် ဒိၣ်ဝဲဒၣ်လၢကစၢ်ခဲလၢာ်အဖီခိၣ်, ဒီးမ့ၢ်ကစၢ်လၢပသန့ၤပသးအီၤသ့ ကိးဆၢကတီၢ်ဒဲးလၢပှၤလၢအမုၢ်လၢ်တၢ်လၢအီၤန့ၣ်လီၤ. န့ၣ်တနံၤအံၤ မ့ၢ်တၢ်ဒုးသ့ၣ်နီၣ်ဝဲဒၣ် ကစၢ်အကလုၢ်ကထါယဲၢ်ထံၣ် လၢအိၣ်ဝဲဒၣ်ဖဲ လံာ်မးသဲ 27 အဆၢဖိ 45 တုၤလၢ 54 လၢဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဒုးလၢဒုးပှဲၤက့ၤဝဲဒၣ်လၢပဝဲသ့ၣ်တဖၣ်ပပူၤ ဒီးပကလဲၤသကိးတၢ်ဒီးကစၢ်လၢအမူဝဲတဂၤ လၢအဟဲဒီးတုၤတၢ်လၢပဂီၢ်ခဲလၢာ်ဒီး တီခိၣ်ရိၣ်မဲပှၤဒီးအၢၣ်လီၤတၢ်ဒီးပှၤ ဒ်မ့ၢ်ဝဲဒၣ်ပှၤကွၢ်သိလၢကဆှၢပှၤမတၤမၤဂ့ၢ်န့ၣ် ပှၤလၢအစုပူၤတသ့ဘၣ်အသိးန့ၣ် ပကလဲၤဃုာ်တၢ်ဒီးအီၤ ဒီးမၤနၢၤဃုာ်တၢ်ဒီးပကစၢ်ခရံာ်န့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ် ဒိၣ်နီၢ်မး လၢမုၢ်တဂီၤအံၤ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢတၢ်ဂ့ၢ်ဖိသ့ၣ်တဖၣ်, ဒီးဒိၣ်ကတၢၢ်န့ၣ် ပစံးဘျုးကစၢ်ယွၤ လၢတၢ်ဆၢကတီၢ်တၢ်ခွဲးတၢ်ယာ် လၢဟ့ၣ်ပဝဲဒၣ်သ့ၣ်တဖၣ်ကိးဂၤဒဲးလၢလၢပှဲၤပှဲၤ လၢပကနၢ်ဟူဘၣ်အကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ဒီးတနံၤညါအံၤ တချုးလၢပလဲၤဒံးလၢတၢ်ထုကဖၣ်န့ၣ်ဒီး သးအိၣ်ဒုးသ့ၣ်နီၣ်ထီၣ်က့ၤ ပဝဲယွၤပှၤမုၣ်ကိးဂၤဒဲး လၢတဟါညါအံၤ 4 နၣ်ရံၣ်တခီန့ၣ် ပအိၣ်စ့ၢ်ကီးဒီးနွံဖးဖီ အတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ဒီးပကွဲမုာ်ဘၣ်ကဒီး ဒီပုၢ်ဝဲၢ်မိၢ်ပၢ်ယွၤပှၤမုၣ်ကိးဂၤဒဲး ပှၤလၢ အချုးသ့ၣ်တဖၣ်မ့ၢ်ဂ့ၤ, ပှၤလၢအဲၣ်ဒိးဘူၣ်သကိးဘါသကိးတၢ်သ့ၣ်တဖၣ်ကိးဂၤဒဲး, ပဘါသကိးတၢ်လၢ Zoom အပူၤမ့ၢ်ဂ့ၤ, လၢပကွၢ်လၢ YouTube channel မ့ၢ်ဂ့ၤ, ပကွၢ်သ့ဝဲဒၣ် ပဘူၣ်သကိးဘါသကိးတၢ်သ့ဝဲဒၣ်လီၤန့ၣ် မ့ၢ်ပတၢ်ဘိးဘၣ်သ့ၣ်ညါဒီးဒုးသ့ၣ်နီၣ်ထီၣ်က့ၤပဝဲယွၤပှၤမုၣ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးမုၢ်တဂီၤအံၤ ပှၤလၢကဘါထုကဖၣ်ဒုး မ့ၢ်ဝဲဒၣ်ပသရၣ်ဒိၣ်အနီၢ်ကစၢ်ဒၣ်ဝဲလီၤ. ဒီးပကသ့ၣ်နီၣ်ထီၣ်က့ၤစ့ၢ်ကီး တနံၤညါအံၤ ပအိၣ်ဒီးတၢ်ထုကဖၣ်တနံၤ အတၢ်ရဲၣ်တၢ်ကျဲၤ လၢစးထီၣ်လၢဂီၤ 7 နၣ်ရံၣ် တုၤလၢဟါ 7 နၣ်ရံၣ်, ပှၤလၢကဟဲနုာ်လီၤဘါထုကဖၣ်သကိးတၢ် ကိးဂၤဒဲးအဂီၢ်မ့ၢ်ဂ့ၤ, ဒ်န့ၣ်အသိးလီၤ ပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုးသ့ၣ်တဖၣ် လၢထံကီၢ် တၢ်အိၣ်သးအဃိမ့ၢ်ဂ့ၤ, ဒီးန့ၣ်အသိးလၢ ပှၤကလုာ်ပှၤကညီသ့ၣ်တဖၣ် ဒီးကလုာ်ဒူၣ်သ့ၣ်တဖၣ် တၢ်အိၣ်သးသ့ၣ်တဖၣ်အဃိမ့ၢ်ဂ့ၤ, ဒီးဒ်န့ၣ်အသိး လၢဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုး ပှၤဆူးပှၤဆါ ဒီးပှၤတနီၤနီၤ ဆူးဆါလၢသူၣ်လၢသး ဒီးတနီၤနီၤဘၣ်တၢ်စၢဃာ်အီၤလၢတၢ်စၢဃာ်အကလုာ်ကလုာ်မျိုးမျိုးသ့ၣ်တဖၣ်န့ၣ် တနံၤညါအံၤ ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. ပသ့ၣ်နီၣ်ဆၢဂ့ၤဆၢဝါဘၣ် ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢ လါမ့ၤသ့ၣ်တဖၣ်ကိးဂၤဒဲးအဂီၢ်စ့ၢ်ကီး ပသရၣ်ဒိၣ် ဝဲဒၣ်ကဘါထုကဖၣ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤအဂုၤအဂၤသ့ၣ်တဖၣ်ဒ်န့ၣ် ပသရၣ်ဒိၣ် ဝဲဒၣ်သ့ၣ်ညါဝဲဒၣ်အါန့ၢ်ပဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး အခဲအံၤတချုးလၢပလဲၤဒံးလၢတၢ်ထုကဖၣ် ပကရူသကိးပ motto လၢမ့ၢ်ဝဲဒၣ် လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် အတၢ်သးဝံၣ်ထဲတဆၢဒီး ပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢပတၢ်ရ့လိာ်ပသးဒီးကစၢ်ယွၤ လၢပတၢ်ထုကဖၣ် ဘိးဘၣ်သ့ၣ်ညါ စံးဘျုးက့ၤကစၢ်ယွၤအဂီၢ်မ့ၢ်ဂ့ၤ, ပဟ့ၣ်တၢ်ဆၢကတီၢ်တစိၢ်ဖိမ့ၢ်ဝံၤမးဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ ဘါထုကဖၣ်က့ၤတၢ်န့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးဃုာ်ဒီးပကစၢ်လၢအိၣ်လၢယွၤအစုထွဲ အဘၣ်ပၢ်ဧၢ, ပစံးဘျုးနၤဒိၣ်မး လၢနမ့ၢ်ကစၢ်, တမ့ၢ်လၢပဃုထၢနၤဘၣ်, မ့ၢ်လၢနတ့လီၤပှၤ, ဒီးနမ့ၢ်ကစၢ်လၢအမ့ၢ်တၢ်စိတၢ်ကမီၤခဲလၢာ်, ကစၢ်လၢပဝဲ ဖိလံၤလၢကသန့ၤပသးလၢနၤ ခံတဃၣ်မ့ၢ်ဂ့ၤ, ခဲကိာ်တဃၣ်မ့ၢ်ဂ့ၤ, သ့အဃိ, မ်ယွၤမံၤဘၣ်တၢ်စံးထီၣ်ပတြၢၤပှၤကိးကလုာ်ဒဲးကသ့ၣ်ညါက့ၤ ကစၢ်တၢ်မ့ၢ်တၢ်, ဒီးမ့ၢ်ကစၢ်တဂၤလၢတ့လီၤပှၤ, ဒီးပမ့ၢ်တၢ်တဘျီလံတကးဘၣ် ပှ့ၤက့ၤပှၤ, ဒီးပမ့ၢ်ကဒီးအတၢ်အီၣ်တၢ်ဒီးပှၤလၢအမ့ၢ်သးတၢ်အုၣ်ကီၢ်ခီဖျိလၢခရံာ်အဃိ, ပဝဲသ့ၣ်တဖၣ်ကစၢ်ယွၤဒိဃာ်ပှၤ